သရၣ်ဒိၣ်သ့ၣ်တဖၣ်, ဖုသရၣ်ဒိၣ်ဆါလ့ၣ်, ကဘၣ်ကိးဝဲတၢ်ဖိတၢ်လံၤလၢထံကျါ, လၢကပ့ၤလၢ် တၢ်ကိၢ်ခါန့ၣ် ဒ့ၣ်လၢအိၣ်လၢခိခိၣ်, အဃိဒီး အဝဲမ့ၢ်ကိးဒ့ၣ်န့ၣ် ယဲယကကိးဒ့ၣ်က့ၤလီၤ. ပှၤကမျၢၢ်လၢအကနၣ်တၢ်ဘၣ်န့ၣ် ဘၣ်ပလီၢ်သး, နမ့ၢ်ကိးချ့အံၤလီၤမး, နမ့ၢ်ကိးချ့န့ၣ် ချ့ဘၣ်အိၣ်လၢခိ, နကိးချ့ကၢ်လၢထံကျါ နမ့ၢ်ကိးချ့တ့ၢ်, ကဘၣ်အိၣ်တဖျၢၣ်လီၤ. ဟါ, အက့ၤဟံးန့ၢ်မဲာ်ခွဲး, န့ၢ်ခိၣ်ဖးကၠါလီၤ ဝဲလၢ နတဂၤန့ၣ် ခိၣ်ဖးအါလီၤနီၤ. ဒီးတၢ်ခိၣ်တၢ်ခံ လဲၤထီၣ်ခံဂၤလၢာ်ယါ ခိၣ်ဖးကဘၣ်အါဝဲဒ်သိးသိးဒီး ကဲစးထီၣ်လံဧါ, ကဲနဘၣ်ကိးတၢခံသၢသၢ, တၢခံသၢ, ညၣ်လံ, ကျီၢ်, ဒွဲၣ်, ဒွဲၣ်ထံတၢၢ်, တကံ, ဒွဲၣ်ဆီအ့ၣ်, ဒွဲၣ်ဖၢၣ် နၢ်, မဲာ်တဲးလဲး, ဖှံ, ဖီ, ဆီ, ဖိဒ့ၣ်, ဖိတၢ်, ဖိဟ့သၣ်, ဖိဟ့သၣ်, ဖိသၣ်ထံ, ဆီတအဲ, ဆီမံၤ, ဆီဒၢ, တၢ်ဆီန့ၣ်အိၣ်ဒီးဆီဒၢဝဲဒီး ဖိ, မဲာ်တဲးလဲး, မဲာ်တဲးလဲးဝံၤလံဧါ, လံၣ်, လံၣ်ဂီၤသး, လံၣ်ပြိၤ, လံၣ်ဂီၤချၢ, တခိၣ်, တၤဘီၣ်, ဘီၣ်သိၣ်, တၤကဝဲၤ, ဘီၣ်သိၣ်ဒီးတၤဝဲၤဒ်သိးလၢ်, ဘီၣ်သိၣ်, ပနၢ်, ပနၢ်နံၤ, ဘီနၢၤ, သရၣ်ဒိၣ်ခံဂၤအံၤ, ညၣ်ဘီဘီ, ဂုၢ်, ဂုၢ်ကလီ, ဂုၢ်သီ, ဂုၢ်ကျဲ, ဝဲတယဲၢ်, ဝဲတယဲၢ်ဝဲအီၣ်ဝဲမး, ဂုၢ်ကျဲ, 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 ဂုၢ်သီ, ဝံၤလံဧါ, ဂုၢ်ဘၣ်အၢ, ဂုၢ်ဂီၤခိၣ်, ဂုၢ်ချံပျံၤ, လဲၤလၢသးပူၤလၢ, လဲၤလၢသးပူၤလၢ, သးပူၤလၢ, သးပူၤ မူကိးယကိးတုၤဂုၢ်မ့ၢ်ဧါ, ဂုၢ်မ့ၢ်, ဟီကအိ, ဟီလံလူၢ်, သးဘံလါ, ပပီၤဃာ်, ဃာ်သူ, ဃာ်လါ, ပစိၤ, ဒ့မုၣ်, ဒ့ၣ်ဘီ, ဒ့ၣ်ထီၣ်ကျီၢ်, နကိးဒ့ၣ်ထီၣ်ကျီၢ် နီၢ်မုၢ်ဂီၤ, ဒ့ၣ်ဘီယကိးဝံၤလံ, ဟါ, ဖိ, တိၢ်မနုၤလီၤ, တိၢ်ကံကွဲးဒီး ထိၣ်ဝံ ထိၣ်ဝံန့ၣ်နီၢ်ခုဝါ, လ့မိၢ်ဃး ထံကျါဘိကလၢာ်လံ ပှၤရၤဒိၣ်န့ၣ်, ဖိကံၢ်, ထိၣ်ကၠိ, ပှၤကိးထိၣ်ဒီးညၣ်ထိၣ်ယ့ၢ်လီၤ, ညၣ်ကၤရံတပၣ်ယၤ, ထိၣ်တလ့, ထိၣ်ကၠီၤတကိၢ် အကွၢ်ထီၣ်လၢခဲပာ်မဲာ်ညၣ်, ထိၣ်လွံၢ်, ထိၣ်လွံၢ်, ထိၣ်လွံၢ်ဝါ, ထိၣ်, ညၣ်ပူပူလၢပှၤထါန့ၣ်, ထိၣ်ဝ့ၢ်, ညၣ်လဲၤကျၢ, ထိၣ်ဂ့ၤ, ထိၣ်ဆီဆ့ဖိ, ထိၣ်ဘီကၠီၤလီၤ, ညၣ်ကီၢ်လဲၢ်, အုၣ်န့ၣ်ညၣ်ကအါလဲၣ်, ဘျါ, ဘျါကၣ်နါ, ဘျါဖိဃ့, ထိၣ်ဘျ့ဘျီ, ထိၣ်ဘျ့ဘျီမး, ထိၣ်, ထိၣ်တဒီၣ်, ထိၣ်လဲၤဝါ, ထိၣ်လဲၤကၤ, ထိၣ်ကၤကဲၣ်, သရၣ်ဒိၣ်ကံယၤဘၣ်ကိးထံကျါတဂၤ, ထိၣ်ကၢၢ်ပျံၤ, ထိၣ်ဘျ့ဘျီမးတပၣ်ယၤ, ထိၣ်ဘျ့ဘျီဝါ, ထိၣ်ဘျ့ဘျီသူ, ညၣ်ဆါ, ညၣ်ဆါဘၣ်ညၣ်ဆါ, မ့ၢ်ဧါမ့ၢ်ဝဲမ့ၢ်ဝဲညၣ်ဆါအိၣ်ထံကျါဒီး, တၤသီၣ်, ဝဲ, ဝံၤလံဧါတၤသီၣ်န့ၣ်, ဝံၤလံဧါ, တၤသွဲၣ်, တၤသွဲၣ်အိၣ်, တၤသွဲၣ်အိၣ်, တၤသွဲၣ်န့ၣ်ဆံးမး, ဘီကီၢ်, ကစု, ကစု, ယတဲပျးလၢ ပှၤရၣ်ဒိၣ်, တၤသူ, တၤကွီ, တၤဒိၣ်, ဖီမံ, ထီၣ်မံနီၤ ထီၣ်မံတဝဲဒၣ်, ထိၣ်လ့ၤသူ, ဝံၤလံ ထိၣ်လ့ၤဝါ ထိၣ်လ့ၤသူ ဝံၤတဝီလံဒီး, မ့ၢ်ဝံၤန့ၣ်, လၢာ်ထီၣ်လံ, ထိၣ်လီၤစှၤလီၤ, ထိၣ်ပိာ်ဝံ, ဝဲထိၣ်ပနၢ်အံၤအိၣ်ထံကျါအီၤ, ချိၣ်ပနၢ်အံၤ, ထိၣ်ပနၢ်အံၤအိၣ်ထံကျါ, နမၤတၢ်လၢထိၣ်ပနၢ်အံၤ, ထိၣ်ရံ, ထိၣ်ယိၤကီၢ်ခါန့ၣ်, မုၢ်ဂီၤယကိးထိၣ်ရံဧါ, ထိၣ်လွံၢ်န့ၣ်ယကိးဝံၤလံ, ထိၣ်လွံၢ်န့ၣ်ဝံၤလံ, အထိၣ်ကံၢ်သူ သိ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 ဒီးသိ, ထိၣ်တံၢ်ဘ့, တမ့ၢ်ထိၣ်လံၢ်ဘ့ဘၣ်နီၤ ထိၣ်တံၢ်ဘ့, တလံၤဝါ, တလံၤဝါန့ၣ်ဝါနီၤ, ယကထီၣ်လၢတလံၤန့ၣ်, ထိၣ်တံၢ်ဘ့, ထိၣ်တၤ, တလံၤပီၣ်လဲၣ်, တၢ်ဂိပဲ, နၣ်ရံၣ်ဘၣ်နၤ, နလိၤလံ, နတၢ်နတၢ်တဂၤအံၤ, စံးဘျုးဘၣ်သရၣ်ဒိၣ်ရ့နီၤ ကိးပၠးဝဲ မိၢ်မိၢ် တလံၤဝါလီၤ. ပနၢ်ဟူဘၣ်ဒ်ပဖိပလံၤနီၤ, အဝဲ တၢ်ဖိတၢ်လံၤလၢကီၢ်ခိၣ် တၢ်ဖိတၢ်လံၤလၢထံကျါ ကိးပၠးဝဲနီၤ, ပနၢ်ဟူဘၣ်ဒ်ပလံၤညါအံၤအဃိန့ၣ် ပဟ့ၣ်အီၤခိၣ်ဖးလီၤ တၢ်ဘျုး. ယွၤဆိၣ်ဂ့ၤ ဒဲကၠူ ဒဲကၠူ ဒဲကၠူ. သးဆူၣ်ထီၣ်လံ, ခီဆၢဖိခံဂၤတကိးလီၤဝဲတၢ်သးဝံၣ်ညီလံ. သရၣ်, ဘၣ်ဆၣ်န့ၣ် လၢယတဲဘၣ်တၢ်န့ၣ် အလဲၤလီၤ အလီၤမၢ်လံဧါ. မ့ၢ်ကဲ ယတသးဝံၣ်ဃုာ်လီၤ. အဘၣ်သးဝံၣ်တယုၢ်, တလိၣ်တၢ်ဒ့ဘၣ်. ယတၢ်သးဝံၣ်ဝဲန့ၣ် လၢယပှၤကညီ ယပှၤကလုာ် လၢပှၤသူၣ်ဘီၣ်သးစၢ်အတၢ် ဖိတၢ်ဂ့ၤအတၢ်ဒိၣ်ထီၣ်ထီထီၣ်န့ၣ် ယအါတ့လီၤ ယဖုလီၤတၢ်သးဝံၣ်တယုၢ်န့ၣ်အနံၣ် 10 နာ်က့တကတၢၢ်ဒံးဘၣ်. ဝဲတၢ်ဒ်ဘၣ်ပသးဝံၣ်ဘၣ်လီၤ. ယပှၤကလုာ် ယပှၤကညီခဲလၢာ် 20 လၢတဂ့ၤ, ဖးက့ၤနလံၤနလဲၤနကျိတညီ, ဒ်သိးပပှၤကလုာ်ကထီဖီ, ဖးက့ၤနတၢ်ဘူၣ်တၢ်ဘါလၢတၢ်ဆဲးတၢ်လၤ, အိၣ်ယပှၤကလုာ် ကညီဖိအံၤကဘၣ်ဒိၣ်စိ, ဒိၣ်စိယွၤဒိၣ်အါ, ယကီၢ်ကညီ, ယမံၤကိးလၢဘၣ်ဆိၣ်ဂ့ၤ, ထံကျိထံကွၢ် ကဆှၢကလိာ် ပှဲၤဝဲဒီးယွၤတၢ်ဘါတံၢ်, မိၢ်ပၢ်ဖံဖု ဟ့ၣ်သးဝဲလၢဖုကညီ, ကညီဖိကဒိၣ်စိ, ဒိၣ်စိလၢယွၤဒိၣ်အဃိ, တၢ်ဘျုး, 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 ပစံးဘျုးအဖိသတးဒိၣ်မးလီၤ.